ဧရာဝတီကီၢ်ခီလၢဝ့ၢ်ကၠၣ်ခ့ ဘၣ်ထွဲတၢ်ကဲသုးအဂီၢ် သုးကီၣ်ကးစုတီၤဖီလာ်အပှၤတဖၣ် ဟးလူၤထၢဟံၣ်နီၣ်ဂံၢ်အကတီၢ် ပိာ်ခွါတဂၤလၢတဲဝဲလၢအသးတမံဘၣ်အဃိ ဘၣ်တၢ်က့ၤဖီၣ်အီၤဝံၤအလီၢ်ခံ 8 နၣ်ရံၣ်အတီၢ်ပူၤ တၢ်မၢဟဲထုးထီၣ်က့ၤအစိၣ်အဂ့ၢ် ဧရာဝတီ Times တၢ်ကစီၣ်သန့ပာ်ဖျါဝဲလီၤ. ပှၤလၢဘၣ်တၢ်မၤသံအီၤန့ၣ် မ့ၢ်ဝဲကိၣ်သဲထိအ့ဝံ ကိးနၤလၢဟ့ၣ်တၢ်ကစီၣ်ဆူသုးကီၣ်ကးအအိၣ်လဲၤတၢၣ်အီၤအဃိ သုးကီၣ်ကးအသုးတဖၣ်ဟဲဝံၤ ဖဲလါမၢ်ၡးအသီ 20 နံၤ ဂီၤ 9 နၣ်ရံၣ်အကတီၢ်န့ၣ် တၢ်က့ၤဖီၣ်အီၤဝံၤ ဖဲ 11 နၣ်ရံၣ်အကတီၢ်န့ၣ် ဘၣ်သံဝဲန့ၣ်လီၤ. ဘၣ်ထွဲတၢ်ဘၣ်ကဲသုးတၢ်ဂ့ၢ်န့ၣ် ကိးနၤဒီးအပှၤတဖၣ်ဟးလူၤထၢစရီလၢကဝီၤဒ့ပူၤလီၤ. ဖဲန့ၣ်အဝဲတဲဝဲလၢအသးတမံဘၣ်အဃိ ကိးနၤလဲၤတၢၣ်အီၤလီၤ. အလီၢ်ခံပၢၤကီၢ်ဒီးသုးတဖၣ်ဟဲဒီးက့ၤဖီၣ်အီၤလီၤ. တယံာ်ဘၣ်ဒီးတၢ်နၢ်ဟူဘၣ်ကစီၣ်လၢသံဝဲအဂ့ၢ် လီၢ်ကဝီၤဖိဖဲန့ၣ်တဂၤတဲဝဲလီၤ. ကိၣ်သဲထိအ့လၢဘၣ်တၢ်မၤသံအီၤန့ၣ် အိၣ်ဝဲဖဲရွှေတောင်စုကဝီၤဒ့ကျဲနီၣ်ဂံၢ် 7 ဝံၤ မ့ၢ်ပှၤတဂၤလၢလုၢ်အီၣ်နီၢ်ခိသးသမူ ခီဖျိယီၢ်အီၣ်လ့ၣ်ယီၢ်သၢပာ်န့ၣ်လီၤ. ကိးနၤအံၤ လၢဝ့ၢ်ကၠၣ်ခ့အပူၤ ပှၤလၢဟူးဂဲၤလၢထံရူၢ်ကီၢ်သဲးတကပၤတဖၣ် ကဘၣ်တၢ်ဖီၣ်အီၤအဂီၢ်မ့ၢ်ပှၤတဂၤလၢ ဟ့ၣ်တၢ်ကစီၣ်ဆူသုးကီၣ်ကးအိၣ်အဂ့ၢ် ပှၤဝ့ၢ်ဖိဖဲန့ၣ်တဖၣ်တဲဝဲန့ၣ်လီၤ. လၢ 8 နၣ်ရံၣ်အတီၢ်ပူၤ သုးကီၣ်ကးအတၢ်မၤသံတၢ်ဒ်အံၤန့ၣ် လၢဝ့ၢ်ကၠၣ်ခ့မ့ၢ်တၢ်အဆိကတၢၢ်တဘျီဒီး ပှၤဝ့ၢ်ဖိလၢထံၣ်ဒီးသ့ၣ်ညါဘၣ်ဝဲတဖၣ် ပျံၤတၢ်ဖုးတၢ်အဂ့ၢ်တၢ်သ့ၣ်ညါဘၣ်န့ၣ်လီၤ.